ပုၢ်ဖိဝဲၢ်ဖိ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ကိးဂၤဒဲးနီၤ, အဝဲတနံၤညါဒီး ပဟဲ review ဒီး အဝဲမုၢ်ဂံၢ်တိဒီးလံနီၤ, ပှၤအဝဲမတၤလဲၣ် မ့ၢ်လိၣ်ဘၣ်အီၣ်ဒီး ဆဲးကျိးအိၣ်သ့လီၤနီၤအံၤ, အဝဲ အ Facebook phone နီၣ်ဂံၢ်နီၤ, အံၤ Facebook အိၣ်ဖဲလီၤ နညါအံၤ အဝဲ မီၢ်ဒံသၣ်နီၢ်တူၢ်ပျိနီၤ, ဝံၤလီၤဒီး ကျီညၣ်ဖီ, ကျီညၣ်ဖီခံကပၤ လၢ ဆ့ၣ်နီၤအီၣ်တကိးမ့ၤသၢဂၤလီၤ နညါအံၤနီၤ, ဒီးယမိၢ် ယပၢ်ဒီးအီၣ်မ့ၤဝံၤလံ. ကဲ ပဝဲဝီယါလီၤ. တၢ်လီၢ်ဖီတကံဒံဖိလဲၣ်, မၤမၤသးယါလဲၣ်. နီၢ်တူၢ်ပျိန့ၣ် အီၣ်သံသိ ယထံၣ်ကျီဘၣ်, ယထံၣ်အီၣ်ဒၣ်ကီဘၣ်, ယတအီၣ်သံသိနီၤဘၣ်, အီၣ် ဝံၤလီၤ, ပဝဲဝီပှၤ ကျီညၣ် ကျီညၣ် ဖီမုၢ်ဃီလီၤ. အဝဲယါလီၤကျီညၣ်ဝံၤ ပကစးယၤလၢမုၢ်ဂံၢ်တိနီၤ ပဝဲဝီ, မုၢ်ဂံၢ်တိလီၤဝံၤမး အဝဲ အဟ့ၣ်ဆှၢယၤခံဒၢ ယအီၣ်ဝံၤတဒၢလံ, ယအီၣ်ဒၢန့ၣ် ပာ်လၢဟံၣ်မး, န့ၣ်ကၠီဂၤဟဲဟးဝီဒီး ပဟ့ၣ်စးပၠးဘၣ်နီၤ မ့ၢ်ဝဲ review တဲပၠးမး, မ့ၢ် အမၤတယါ အဖီဝဲညၣ်တကပၢ ပၢ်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 , အိၣ်နံၤလဲၣ် ပကျိလီၤဝဲ, အပၢ်ဟ့ၣ်လီၤအီၣ် ဟ့ၣ်လီၤအီၣ်ကျီ အိၣ်ကံလိာ်သၢယံၤ, အမ့ၢ်လဲၤလဲၣ်န့ၣ်, လဲၤန့ၣ်ဝံၤလီၤဒီး ယကကၠီအီၣ်တၢ်, ယဲၢ်ကံလိာ်သ ယအီၣ်ဘၣ်ယၤဒီး ကျီညၣ်ဖီဒီးတံၤတံၤဖိန့ၣ်, ကဲအီၣ်ပၠးနီၤ, မုၢ်တိမုၢ်တိပှၤပှၤ ဝံၤကိးမီၢ်ဝဲ နမူဝဲဒီး, စံၣ်ဘီဝဲဒၣ်မ့ၢ်ဝံၣ်တပှၢ်, စံၣ်ဘီလီၤဒီးမ့ၢ်ဝီဝီ, တပူၤဆါလဲၣ်, ပူၤပှၢ်ဘျဲၣ်, ပှၤကဲဒီး, ပှၤကဲဝဲ ခံပူၤန့ၣ် ส่งฟรีလီၤ, ခံပူၤန့ၣ် ส่งฟรี ได้ส่งทั่วประเทศเหรอ เอาไม่นอกก่อน အထံဆါဒီး ယဆိကမိၣ်သးမး အဝဲမိၢ်တိၢ်လၢပူၤယဲ, ယတအီၣ်ကီး, တမ့ၢ်တၢ်ခါအလီၤဒ်သိးလၢပတိၢ်လၢပကစၢ်တိၢ်ယဲ, အစဲးစံးကၢဘိးနီတမံၤဘၣ်န့ၣ်ဧါ, တၢ်ကဲ ธรรมชาติ စ့ၢ်ကီးလီၤ တဖၢလီၤ, န့ၣ်ဂၤ ပှၤပှၤဖိနပှ့ၤန့ၣ် အဝဲတူၢ်တယံာ်ဘၣ်မး, အဲၣ်ဒိးနမ့ၢ်အီၣ်န့ၣ် နဘၣ်အီၣ်ထီဘိလီၤ, အီၣ်နမ့ၢ်ပာ်လၢတူၢ်ယဲၢ်ဘိန့ၣ် အဝဲအတူၢ်ကဲး လၢညါတီၤတၢ်ဘၣ်လၢတၢ်စူၤခါနီၤ, တၢ်စူၤခါလဲၣ်, တၢ်ကိၢ်ဧါ, အဝဲ ပှၤပ့ၤနီၣ်ပာ်တူၢ်ယဲၢ်ပူၤ အဝဲအထီဘိဧါ, အဲၣ်ဒိး နာ်က့ဝံၣ်တဝံၣ်တပှၢ်, အဝဲ နအီၣ်န့ၣ် အဝဲနကးဘျံးအခိၣ်ဝဲ ဘၣ်ပာ်တူၢ်ယဲၢ်ပူၤ အဝဲတူၢ်လီၤ, တၢ်ဝဲတဆွံလီၤဒီး တသံၣ် အဝဲပာ်ကိးတၢ်ယံာ်ယံာ်ဒိၣ်ဘၣ်ထဲ အကဲသုမ့ၢ်မၢလီၤန့ၣ် အီၣ်ဘၣ်သီမးမးလီၤမး, ပှၤ order ဝဲမ့ၢ်အိၣ်မး ဝဲတ့ပာ်ဝဲ, တ့ဝဲတ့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 ဝဲပှဲၤန့ၢ်ဝဲဆှၢဝဲ တၢ်ဆါတပူၤ ခံပီၣ်ဘျဲၣ်တပီၣ်ဘျဲၣ်, တပၢဃိးဆံခွံဘးဝဲ, တၢ်ပှဲၤပှဲၤအံၤန့ၣ် မ့ၢ်လူလီၤလၢခီပူၤန့ၣ် မ့ၢ်အဖျါတဖၣ်အါညါ. တကၠီဘၣ်, နတူၢ်နမီၢ်ဘၣ်, တဘျီတတဘျီတလၢနဘျီဘၣ်, နဝဲအီၣ်မ့ၢ်ဝံသးမ့ၢ်ဆူၣ်ဝဲဒၣ်မ့ၢ်အီၣ်ဂၤ, နတၢ်လၢဒီးလံညါ, ဝဲဒၣ်ပအီၣ်မ့ၢ်ဝံသးဆူၣ်ယၤဒီး ယကွၢ်ဆူၣ်နၤက့ၤယၤဒီး မ့ၢ်တပူၤတဂၤဘၣ်ခံနွံညါဝဲဒၣ်, နဆူၣ်လၢဆူၣ်နၤသ့ၣ်ဒီး ဆိကမိၣ်ဒီး, ဖးယံာ် ပှၤနီၤ ထံဆါဂ့ၤမး, တမ့ၢ်ဒီး ပှၤလၢအီၣ်တၢ်တဘျုးတဟဲဘၣ်, မ့ၢ်မ့ၢ်ကဲ, မ့ၢ်ဟဲဒီးဟဲလီၤတံၢ်ယဲၢ် ပဝဲဘၣ်, ဟဲထီၣ်ဘၣ်, မ့ၢ်ယၤဒီး အီၣ်ပှဲၤဝီလဲၣ် ကိးပၢၤပြိကိးဝီ တဲဒၣ်တၢ်မံၤနီၤ, ယမ့ၢ်ဒုးပစးထီၣ်အီၣ်မ့ၤ ယအီၣ်လၢပှၤလံ, အဝဲဘုးအီၣ်မ့ၤနီၤ, ဘုးအီၣ်နီၤ, တၢ်ခါနီၤ, ပှၤအဝဲမိၢ်အံၤသၣ် မိၤဆိဘၣ်ဂီၢ်နၤ, နထံၣ်ဘီယၤကလီလီၤ ဝံသံ တၢ်မ့ၢ်ဒၣ်ဟဲနၤ, တၢ်လၢတၢ်ဟဲန့ၣ်အိၣ်ခံမံၤနီၤ, ဟဲဝံၣ်မံၤ ဟဲဝံၣ်ဝံၣ်အမံၤ, တၢ်ဟဲခရံာ်ထီၣ်ဘးယဲၢ် ကိကိဝဲဟဲထီၣ်ဘး ဘျၢမ့ၢ်ဧါ, ဖီဂ့ၤနၤဒုးစပျီၣ်လီၤဝဲတၢ်, မဟါဆိကမိၣ်ဖီဒုးလဲၣ်ပ, ပညီဟဲထီၣ်ဒီး, ကျီညါဃဲၣ်ဘၣ်ပူၤနၤ ဒီး, မ့ၢ်န့ၣ်, ဝဲကိးဆၢထီၣ် ဝဲကိးဆၢထီၣ်, အမ့ၢ်န့ၣ်, မ့ၢ်, မ့ၢ် ယတဲဝဲမ့ၢ်လဲၤဟးလိာ်ကွဲဂုာ်ယၤလံမးနီၤ, လၢတၢ်အုးဒီဒူၣ်ဒူၣ် ပှၤငါယၤလၢက့မ့ၢ်တလဲၤ, ဒီဒူၣ်ဒီထၢ, အနၢ်ကဲနၢ်တၢ်လ့ပျံၤလီၤတၢ်အုး, အမုာ်မး ပလဲၤဟဲနီၢ်ကီၢ်ဘၣ်န့ၣ်, မၤဘူၣ်နၤအံၤဘၣ်, လၢဟဲလီၤတၢ်ကစီၣ်ဝဲနာ်က့သံလိာ်န့ၣ်, ပထံၣ်ဘၣ်ဘၣ်ကဲဘၣ်နကွၢ်ထံလံ, ဒ်န့ၣ် နာ်က့သံန့ၣ် တၢ်အုးန့ၣ် တမ့ၢ်လၢ အနာ်က့တဲသ့တၢ်ကစၢ်န့ၣ်သးယဲန့ၣ်မး, အဝဲအဒံၣ်အဖိဒီးအါထီၣ် အထီၣ်လၢမ့ၣ်အူပျံၤလိၤသ့ၣ်သ့ၣ် ဘၣ်သးပျံၤတၢ်လၢအဃိ, တၢ်မ့ၢ်ဟီဒုး အဝဲဒၣ်လဲာ်သံအီၤတပူဒုးယဲန့ၣ်ဝဲဒၣ်မ့ၢ်အထီၣ်မ့ၣ်အူပျံၤန့ၣ် နီၢ်တဘျီ နီၢ်တဘျီ, မၤလီၤ နီၢ်တဘျီလီၤ, အက့ၤပှဲၤဒီးတဘၣ်ဒိးတဲ တၢ်သးမံယီၤ, မုၢ်ပှၢ်ဒုးန့ၣ်တဲ, ဝဲက့ၤဘူၣ်သးပ့ၤနီၣ်လၢအပူၤလဲၣ်, ဂီၤခံဒံးဝဲလီၤသ့, အဘၣ်နုၤဘၣ်, တၢ်တအီၣ်မဲာ်ဒံးဒီး, အသးဘီတလၢာ်ဟဲပာ်ဝဲ ဒိၣ်တၢ်ဂ့ၤမး, အကဲတမ့ၢ်လၢဃဲၤဘၣ်, တမ့ၢ်လၢဘီၣ်ဘၣ်, အိၣ်ဒၣ်ဖျၢၣ်ဂ့ၤသံၣ်နး, အဒုးအီၤအိၣ်ပှၢ်ဒိၣ်န့ၣ်, မ့ၢ်မခီဟီၣ်န ဖးဒိၣ်ဝဲဒၣ်, ဘျဲလံနၤ, ဘျဲလံ, ထွံၣ်န့ၣ် ထံၣ်ဘၣ်နီတလါလဲၣ်, ဒိၣ်, နကွၢ်နီတဘျီဘၣ်. အထံၣ်သူသူဖိဒုန့ၣ်, ဘၣ်လီၤ, အီၣ်မ့ၤညါကးကးလီၤန့ၣ် အဝဲဂဲၤထံၣ်ဂဲၤလိာ်ကွဲစဲးကဲတဲာ်ဝဲဒၣ်လီၤ သံဝဲဒၣ်ထံကီၢ်န့ၣ် တဲာ်ဒၣ်တီတီညါ, အတၢ်န့ၣ်လီၤ ယဲတၢ်လီၢ်ဘုၣ်ဘၣ်, အိၣ်ဘူးကျဲ, တလီၤကီသံယဖံဘိဒုန့ၣ် တလီၤကီသံ, အဲၣ်ဝဲဒၣ်ဘၣ်ညါ တၢ်ဟ့ၣ်အီၣ်ညါ, တဒုထူဒုလံယၤန့ၣ်န့ၣ် လီၤကီလီၤ. ဘၣ်ဘၣ်နီၤဖဲနီၤ, အတတဲနၤဒုလီၤပှၤ, အီၣ်ကဒဲကဒဲအီၣ်ဘျဲဘျဲ, ဟးဝဲဒၣ်န့ၣ် ဖီထီၣ်မံၤ, လဲၤပၢညၣ်, ဒီလီၤညၣ်, အတၢ်ဒုးဒိးလၢညါဘၣ်ဟးက့ၤဖီလီၤဝဲဒၣ်, ယဟဲဘျီ ယထံၣ်ကၠီလ့နီၢ်ခီ, အလဲၤပလဲၣ်, ကၠီလ့, ကၠီလ့, အမၤတၢ်, အိၣ်လီၤဒီးအံၤဒီးမဟါအဝဲန့ၣ်ဒီးဟးဆါကျီညါ, အလဲၤ, ဃုစၢၤပကျီဒၣ်ဧါ, ဃုစၢၤ, ဃုစၢၤမၤစၢၤဒီးပဟ့ၣ်ဝဲ, အိၣ်ပှ့ၤန့ၣ် ကၠီလ့တၢ်တအီၣ်ကျီညါ, အဝဲတအီၣ်, အဝဲဟးဆါမဟါအီၣ်ဘၣ်ဝဲကိၣ်ပှ့ၤန့ၣ် တၢ်ဝဲလူၤစၢၤမၤစၢၤပညီထဲ ဟဲထီၣ်လၢဟဲကးဝဲဒၣ်, အတၢ်လီၢ်ဟဲလီၤဖံးဖိဖံးကၤဒဲး, ဟဲထီၣ်တၢ်ကျးလီၢ်ခွံခွးလဲၤလၢ်ဒဲး, အဒုးမ့ၢ်ဘၣ်န့ၣ်, အကျီန့ၣ်ဘၣ်ဒီးလဲၤဝံၤဝဲလၢထံဘၣ်ဘၣ်, အတၢ်ထံၣ်ဖျိး အိၣ်တၢ်တဂၤလီၤနၤ, ဘှဲဘှဲလီၤနီၤ, ဟဲဒုးဟဲထီၣ်ဘၣ်န့ၣ်, လၢအိၣ်တ့ၢ်ပှဲၤ, ပှဲၤလီၤ. ပဟဲကးဝဲဒၣ်ဒီဒိၣ်နီၤ ပဟဲကးယၤ, ဘၣ်သးမၢလီၤအီၣ်ဝဲ, အဝဲတၢ်တဝီညါအံၤ အဝဲ, ယကပာ်လီၤဟ့ၣ်သု phone နီၣ်ဂ့ၢ်မနုၤလဲၣ် မတၤလဲၣ်လၢအဝဲ post အဖီခိၣ်ထံဃီလီၤ. အဝဲ အယၣ်သးမၤသးအံၤလဲၣ်ဖံ ယအီၣ်န့ၣ် တမ့ၢ်လၢအဟီတလၢဘၣ်, အဟီတလၢဘၣ်နီၤ, တဟီတလၢဘၣ်, တဘျါလၢဘၣ်, တမ့ၢ်ဟီဒီး, ယအီၣ်တၢ်ဟဲမး, ယအီၣ်တၢ်ဟဲန့ၣ်မးသး ဟဲဖဲတကဲး, ပှၤလၢအီၣ်တဟဲဘၣ်ဒီး, ဘၣ်ပျီၢ်သးကဲး, အဖးဝံၤဧါတမ့ၢ်, အဝံၤ တၢ်မ့ၢ်တၢ်ဟဲဒီးဟဲတပှၤ, မ့ၢ်မ့ၢ်ဒီး မၤမၢ်ခိရံယါန့ၣ် ပပှၤမတၤလဲၣ်အီၣ်မၤမၢ်ခိရံယါန့ၣ် အီၣ်န့ၣ်ဝံၤဝံၤဒ်ဟဲဒီးဟဲတပှၤ ဘၣ်ဒီးတၢ်တပှဲၤဃီန့ၣ်, မ့မ့ၢ်လၢအီၣ်မူသၣ်ဟဲဝံၤဒီးပှၤကဲးပိာ်, ဝဲဒၣ်ပယါလီၤထံကီၢ်ပ, အဝဲအလၢာ်ညါကိးဝီဒဲးနီၤ, အတလၢာ်ဘၣ်တဝီလဲၣ်နီၤ, ဖဲပပာ်ပသးပ့ၤနီၣ်ပာ်တူၢ်ယဲၢ်ပိာ်ထီၣ်ဘှဲၣ်ဘၣ်န့ၣ်, ယံာ်တလၢယဲဒၣ်, အီၣ်ဟဲဝံၣ်ပိလီၤ. တၢ်ပှၤဖးဝံၣ်ညါအံၤ အတဲမုၢ်အံၤတီလီၤ, အတဲဝဲဒၣ် อร่อยไม่ซ้ำวัน จำสูตรไม่ได้ မး တဲဝဲဒၣ်, တ့တဝီဝီန့ၣ် လဲၤမျိုးမျိုးလီၤ တဲဝဲ, အဝံၣ်တနံၤတမျိုးနံၤမျိုးလီၤမး, အဝဲတိၢ်နီၣ်ဝဲဒၣ်အနံၤတဘၣ်ဘၣ် တဲဝဲ. ကဲ ပထံၣ်ဒီးလိာ်သးခဲကိးဝဲ, ဘၣ်မ့ၢ်ယၤန့ၣ်လီၤ မ့မ့ၢ်ဘၣ်, ပှၤဖိပှၢ်, အီၣ်မ့ၤအီထံဝံၤမံနီၤအိၣ်ဘှံးလံနီၤ, ကလံၤဟဲယၤကသုကသုနီၤ, ပှၤစံးဘျုးစံးဖှိၣ်ပှၤဖိကိးဒဲးလၢဝၢ်လီၤကွၢ်တၢ်ဟ့ၣ်ဂံၢ်ဘါ ပှၤ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤနီၤ, မ့ၢ်ကဲဒီး like မ့ၢ်ကဲဘၣ်လိၣ် like ဘၣ် ဟဲဝၢ်လီၤကွၢ်သီမ့ၢ်ဒီး subscribe ပာ်သ့ၣ်ကဲနီၤ, ဒီးဒ်သိးလၢသုကထံၣ်အါထီၣ်ဝဲပတၢ်ဂီၤမူခါသ့ၣ်ညါကွ့ၢ်ကွ့ၢ်မး, နံၤညါဒုးလီၤတိၢ်လီၤဆီလီၤဘၣ် ပှၤကဘၣ်မံဖၠါနၤနီၤ, ထံၣ်ဒီးလိာ်သးလၢခံတဝီဒီး ယွၤကဆိၣ်ဂ့ၤဘၣ်သုကိးဂၤဒဲး bye bye.